Okay, okay, all right. ယပှၤကလုာ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, တဟါညါဖုကစၢၢ်ပၢၢ်လီၤလီၤလံနီၤ, ဖုကစၢၢ်စဲးပၠးက့ၤသု, အဝဲ, ဖုကစၢၢ်ကတဲပၠးက့ၤ ကၠီကၠီကီၢ်သူလ့ၤတဂၤစဲးဖိ, အဝဲတနၢ်ပၢၢ်ဘၣ်, ပှၤမၤတၢ်မနုၤမနုၤ, ခိးဝဲဒၣ်လၢတၢ်ကစီၣ်တန့ဖးဒိၣ်တရၢတဲဝဲ, ကတဲပၠးပှၤတဲပၠးန့ၣ် အဝဲ, တထၢနုာ်ဝဲလၢခိၣ်နူာ်ပူၤတနါဝဲဘၣ်. အဃိန့ၣ် ဘၣ်တဲပၠးဂီၤစဲးမး, အဃိယဲနာ်က့ယခိးက့လီၤ. ယခိးတၢ်အံၤ, ယဆိကမိၣ်ကၠီဝါခုၣ်န့ၣ်, ကပျၢ်လီၤဝဲရှဲလဲၣ်နီၤ, အ radio crime မတၤ, KRC မတၤ, အဝဲဒၣ်ကွဲၤကလုၢ်မတၤန့ၣ် ကပျၢ်လီၤဝဲရှဲလဲၣ်န့ၣ် ယခိးကနၣ်ကဲကဲလီၤ. ယခိးတၢ်အံၤ, န့ၣ်လၢနွံလံ, ဘၣ်ဆၣ်ယတနၢ်ဟူတၢ်သီၣ်တၢ်သဲနီတမံၤဘၣ်. သီတၢ်လၢတၢ်ကစီၣ်တန့ လၢ personal တၢ်ကစီၣ်ဒီးမ့ၢ်ကဲဃဲၤသီၣ်, နာ်က့မ့ၢ် အလၢအဘၣ်န့ၣ်အိၣ်တနီၤ, လၢအတဘၣ်ဘၣ်န့ၣ်အိၣ်တနီၤ. အဃိန့ၣ်, အဃိန့ၣ် ယချုးလဲၤလၢတၢ်တဲဒုးသ့ၣ်ညါလိာ်သးအံၤဒီး သးအိၣ်ဆၢဂ့ၤဆၢဝါလီၤဘၣ်ပသး ဒ်ပှၤကညီနုၢ်အသိးလီၤ. မ်တၢ်ထံတၢ်တီ ကစၢ်ယွၤကအဲၣ်ဘၣ် ယပှၤကလုာ်သးဘိသ့ၣ်တဖၣ်ခဲလၢာ် ဟီၣ်ခိၣ်ချၢအံၤ ပတအိၣ်မူလၢအနံၣ် 100 ဘၣ်. ပမ့ၢ်အိၣ်မူလၢအနံၣ် 100 န့ၣ် အိၣ်ဒၣ်ပူၤဂၤပူၤဂၤလီၤ. ဘၣ်ဆၣ်သနာ်က့န့ၣ် ပတအိၣ်မူလၢအနံၣ် 100 ဘၣ်. မ့မ့ၢ် ပြဿနာ န့ၣ် တၢ်ဂ့ၢ်ကီလၢပဂီၢ်န့ၣ် ပၢၢ်ထီၣ်ဝဲဒၣ် အမျိုး 100 အမိၢ် 100 တကးဘၣ်နီၤ. အဃိန့ၣ် ပဘၣ်လဲၤခီဖျိဒီး ပကလဲၤခီဖျိကယီကယီလီၤ. တၢ်ဂ့ၢ်ကီတအိၣ်စ့ၢ်ကီးဘၣ်. အဃိန့ၣ် okay လီၤ. ခဲန့ၣ် ယထံၣ်ဝဲပှၤဆှၢန့ၢ်ယၤ ကၠီဝါခုၣ်တၢ်ကတိၤတခါ ဘၣ်ဃးလၢ KTLA န့ၣ် ဆံးမၢဝဲလၢအပျးလီၤ. တၢ်ကတိၤတခါနီၤ ယဆှၢ ယခိးနၢ်ယံာ်လံ. နာ်က့ယတဒုးကနၣ်သုဘၣ်. နာ်က့ယစံးဂၤဒိၣ် မုၢ်တနံၤအတၢ်ကတိၤဒီး တဲဝဲန့ၣ် တူၢ်လီၤက့ၤဝဲကဘၣ်ဘူၣ်, မ့ၢ်တဘူၣ်ဘၣ်ဂီၢ်ဒီး တဲတဘၣ်လၢၤဘၣ်. အဃိန့ၣ်ယအဲၣ်ဒိးတဲယၤလီၤ. အခဲအံၤ ပကလဲၤလၢတၢ်ဂ့ၢ်တၢ်ကျိၤ တၢ်ဘှါရှဲတၢ်ဂ့ၢ်တၢ်ကျိၤ လၢသုးက့လွံၢ်နီၤ ပပှၤဖိသၣ်ဘၣ်ဘိ ခီၣ်တိာ်တဒုးကနၣ်သုကလုၢ်ဘၣ်. ဘၣ်ဘိန့ၣ်သးတဆံးဘၣ် ဘၣ်ဘိခီၣ်အိၣ်တ့ၢ်တကပၤနာ်က့ သးတဟးဂီၤဘၣ်. Okay, အဝဲအံၤ ပှၤသုးဖိ အဝဲပာ်ဒီးကၠီဝါခုၣ်အဂီၢ်နီၤ ပှၤဆှၢန့ၣ် ကပျးသုလၢဒီး လၢပှၤသံခံဂၤန့ၣ် ဟီဒီး ယတပျးသုဘၣ်နီၤ, ယတပျးသုဘၣ်. အဝဲတဂၤန့ၣ် ခိၣ်သၣ်ဃံ ခိၣ်နူာ်ပြါ မတၤပြါ သွံၣ်ပြါ သ့ပြါ, အဃိန့ၣ် ယတပျးသုဘၣ်. ပှၤသံခံဂၤဃီန့ၣ် ယကတဲန့ၢ်သုရှဲရှဲ ယကတဲသုဖျါဖျါလီၤ. အဃိန့ၣ် ကၠီဝါခုၣ်မတၤ အဝဲဒၣ် KRC KR ခီ ခ့မတၤလၢ ခ့မတၤလဲၤကျါန့ၣ် ပျၢ်လီၤဝဲတဘူၣ်ဘၣ်. အကွဲးကတၢၢ်ကွဲးကလုၢ်ဒီးပျၢ်ဝဲတဘူၣ်ဘၣ်. အဝဲန့ၣ်သုဘၣ်သ့ၣ်ညါ သုးရ့ၣ် 12 အန့ၣ် ပှၤသံတၢ်ဒီးန့ၣ် ဖိသၣ်လၢသုးက့ဃုတကပၤလီၤ. အဝဲန့ၣ် ပှၤလၢအလဲၤလီၤပိာ်ဝဲဒၣ် ကၠီမူဂ့ၤခံ သ့ၣ်တဖၣ် အဝဲသ့ၣ်န့ၣ် တအဲၣ်ဒိးခးပ KTLA ဘၣ်. ဒီးတၢ်အိၣ်လၢသုးက့ဃုပူၤတခးဝဲနီတဘျီဒီး အဃိန့ၣ် ဘၣ်ဒီးတဲအါလိာ်သးတၢ်ဒီးခိၣ်တနၢ်ဒီး ပှၤခးသံဝဲဆိန့ၣ်ခံဂၤန့ၣ် ပှၤခးသံတၢ်န့ၣ်လၢ အဝဲဒၣ် သုးရ့ၣ် 12 သုးရ့ၣ်ဝဲၤဒၢး ရူန့ၣ် အဃိန့ၣ် ပှၤခးသံဝဲသ့ၣ်ဝဲ အဃိန့ၣ် ယတဲလံ ယတဲသုလီၤထံၣ်ဧါ, လၢာ်န့ၣ်ကအီၣ်လၢာ်, တမ့ၢ်တၢ်အီၣ်ဘၣ်, အီၣ်ဝဲတန့ၢ်ဘၣ်. ခဲမုၢ်ဂီၤန့ၣ် လၢာ်မ့ၢ်တုၤလၢအကိၢ်ထီၣ်န့ၣ် ကဒဲကဒဲန့ၣ် အီၣ်လီၤက့ၤသးလီၤ. အဃိန့ၣ် ဖိသ့ၣ်လံၤသ့ၣ် သုးမုၢ်သံၣ်ဘိသ့ၣ် ဟဲက့ၤပာ်ဖှိၣ်ထီၣ်က့ၤသး ဒီးဖုကစၢၢ်ဖိလံၤ KTLA ကီၢ်သူလ့ၤသုးမုၢ်ဒိၣ်မ့ၢ်နီၤ, ကီၢ်သူလ့ၤသုးမုၢ်ဒိၣ်လိၤလိၤလီၤ. တမ့ၢ် KNLA ကီၢ်သူလ့ၤဘၣ်, တမ့ၢ် KNDO ကီၢ်သူလ့ၤဘၣ်, ကီၢ်သူလ့ၤကဲးကဲး, ကီၢ်သူလ့ၤသုးမုၢ်ဒိၣ်ကဲးကဲး, ဟဲက့ၤပာ်ဖှိၣ်ထီၣ်က့ၤသး ဖုကစၢၢ်ပှၤအိၣ်ဒီဒူၣ်သုးက့လွံၢ်န့ၣ် သုးခိၣ်အဲၣ်ခွံပှၤအိၣ်, ဖုကစၢၢ်ပှၤအိၣ်, လၢထံဆဲးမဲာ်ယွၤတကပၤပှၤအိၣ်, အိၣ်ဒီဒူၣ်, တဲသုလိၤလိၤလီၤ, ပာ်ဖှိၣ်ထီၣ်က့ၤသး, မၤဃုာ်လၢာ်တဂ့ၤ, ပှၤတရဲမၤပယီၤတၢ်မၤလီၤ. နပှၤကလုာ်မးနတသးကညီၤလၢ နခးသံ နတပာ်လုၢ်ပာ်ပှ့ၤအီၤ နပာ်အီၤနၤန့ၣ်ဒံး ဆၣ်ဖိကီၢ်ဖိ ပှၤမိၢ်ပှၤပၢ်သူၣ်မုာ်သးမုာ်န့ၢ်ဘၣ်နၤ. အဃိန့ၣ် တၢ်သ့ၣ်တဖၣ်န့ၣ် ပှၤတရၢအံၤဒၣ် နာ်က့သုကဘၣ်မၤကတၢၢ်သုကျဲဒ်အံၤလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အနီၢ်ကီၢ်န့ၣ် တၢ်ရဲၣ်တၢ်ကျဲၤဖဲဘၣ်န့ၣ် ပှၤမံၤတရၢအိၣ်လၢစရီပူၤခဲလၢာ်လီၤ. ယတဖးပျးသုဘၣ်. ပဝဲပတဲလံတၢ်ဒိးန့ၣ်ဘီၣ်လီၤ, တၢ်လၢ်တကပှၢ်ဖုးန့ၢ်သု, ယအဲၣ်ဒိးတဲယၤန့ၣ်လီၤ. အဝဲနမ့ၢ်အဲၣ်ဒိးသ့ၣ်ညါတၢ်လီၤတံၢ်န့ၣ် ယကၠီကီၢ်သူလ့ၤ ကနၣ်ဖုကစၢၢ်တဲနၤန့ၣ်, နနာ်က့နမ့ၢ်ဟူးထီၣ်တက့ၢ်တခီတက့ၢ်တခီ, ယကွၢ်ဟုၣ်သုအံၤယံာ်လံ, သုမၤယါန့ၣ်တဂ့ၤ. သုမ့ၢ်ပှၤကညီန့ၣ် အိၣ်မူလၢပှၤကညီ တၢ်ထံတၢ်တီတၢ်ဘျၢဘၣ်သးလၢသု, မၤလၢန့ၣ်ယီၤယီၤလၢယီၤယီၤ KNU န့ၣ် မၤအီၣ်တကိးဆၣ်ဒီးဒုၣ်ဒါန့ၣ် တမ့ၢ်ခဲခဲအံၤလၢၤဘၣ်. အဃိန့ၣ် ပရှဲပၠးသုတၢ်အံၤ ပရှဲပၠးတကဲလၢၤယါဒီး ထ့လီၤပၠးသုအံၤ တဆီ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  အဃိန့ၣ် သုကလဲၤနာ်အီၣ်တခီခါဒံးတၢ်အံၤ ဝံၤဒီးယတီၣ်ထီၣ်စါဝဲလၢ ဘီကၠီဟဲတဲတၢ်တဘ့ၣ်အံၤ တၢ်ဆၢကတီၢ်တအိၣ်လၢၤဘၣ်လၢပကဘၣ်ခးသံလီၤ ပကဘၣ်အ့ၣ်လိာ်သး ပကဘၣ်ဝဲကၠီဒုး ပှၢ် ယတီၣ်ထီၣ်တၢ်တဘ့ၣ်န့ၣ် ယထံၣ်ပှၤဟး ရှဲဝဲဒီဒူၣ် တဲဝဲခိၣ်နၢ်မ့ၢ်တီမ့ၢ်ဝဲ သုးခိၣ်သုးနၢ်မ့မ့ၢ်မ့ၢ်တီယါန့ၣ်ဒုး အဝဲန့ၣ် ခးချ့ထီၣ်လၢသုကဘၣ် သုကကဲဘၣ် မ့ၢ်အီၤလဲၤကုၢ်န့ၣ် ခးချ့ထီၣ်ပှၤဂီၢ်, သုကသံလၢသုပှ့ၤတအိၣ်ဘၣ်န့ၣ် ခးချ့ထီၣ်, သုတကျိးသံဘၣ်, ယအဲၣ်ဒိးတဲယါန့ၣ်လီၤ. အဃိန့ၣ်ခဲအံၤ ကလဲၤဒီးသုဆူညါဆီ အအံၤ ပှၤထဲဘိတရၢအံၤ ပှၤဆဲဘိတရၢအံၤ ပှၤဆဲလီၤဘိလၢ ကမျၢၢ်ဟးကျဲပူၤ ပှၤဆဲလီၤဘိတရၢမတၤဒုးဘဲးတစ့ၢ်လဲၣ်အံၤ, သုကွၢ် ပှၤကညီဝါမဲာ်ဖိသ့ၣ်, သုကွၢ်ဘၣ်ဘဲးတစ့ၢ်တဘ့ၣ်အံၤ, သုဒံးဧါ, KTLA ဘဲးတစ့ၢ်မ့ၢ်ဝဲလဲၣ်နီၤ, နီၢ်ဖီလာ်ကၠီၤဖှ့လဲမတၤကျါအံၤ, ကွၢ်န့ၣ်, တဲတယူၤထီၣ်ဒၣ် လီၤ လီၤသွံၣ်ထီၣ်ကိးထံၣ်လီၤဝဲကျါအံၤ, အဃိန့ၣ် ကပျးသု တၢ်ခဲလၢာ်န့ၣ် ယကပျးသုတဆီတဆီ အဝဲကၠီဒုန့ၣ် အဃိန့ၣ် တၢ်လၢတၢ် ဝဲကၠီဒုန့ၣ် တၢ်တမ့ၢ်တတီဘၣ်န့ၣ် တၢ်လၢတၢ်တမ့ၢ်တတီဘၣ်န့ၣ် အိၣ်ဘၢဝဲတသ့ဘၣ်မ့ၢ်နီၤ. တၢ်တမ့ၢ်တတီဘၣ်န့ၣ် အိၣ်ဘၢဝဲတသ့ဘၣ် လ့ၤတက့ၤ လ့ၤတက့ၤ လ့ၤတက့ၤန့ၣ် အိၣ်ဘၢဝဲတသ့ဘၣ်. အအံၤ လဲၤလၢပှၤကမျၢၢ်ဒဲနီၤ, လၢပှၤဃုာ်ဒဲလီၤဝဲအံၤ, လဲၤလၢပှၤဃုာ်ဒဲအံၤန့ၣ် လူဝဲပှၤဟုသူၣ်ခၣ်သး, အဝဲန့ၣ် ယဆိကမိၣ်န့ၣ် KTLA ရၢကက့ၤအိၣ်ပတုာ်ဘၣ်တဘျီတဘျီဖဲဘၣ်န့ၣ်, အဃိန့ၣ် ရၤဝဲပှၤဟုသူၣ်ခၣ်သး ဖှဲးလီၤလး ဒွဲၣ်အူ မၤဟးဂီၤမၤဟးဂီၤတၢ်အီၣ်တၢ်အီကၠီ, တဘၣ်နီတမံၤဘၣ်နီၤ. မ့မ့ၢ် KTLA တၢ်န့ၣ် ပတတဲအါဘၣ်, ပာ်ပှၤလၢပဒုၣ်အဒုၣ်အဒါဒီး ကမၤတၢ်ဝဲ, မၤလၢကမျၢၢ်တခါန့ၣ်န့ၣ် ကွၢ်တမုာ်ဘၣ်နၤနီၤ, တဲလိၤလိၤလီၤ ကွၢ်တမုာ်နီတစဲးဘၣ်. အအံၤ ကပျးက့ၤသုဒံး, ယဂ့ၤထံၣ်ယၤမၤသံကမျၢၢ်နီၤ, မၤသံကမျၢၢ်ထံဖိကီၢ်ဖိ, ဆိကမိၣ်သးတပျးဘၣ်ဒီး ပျးချုးလံ, ဘၣ်ပျးသုရှဲရှဲတရှဲရှဲလီၤ, ဖဲဘၣ်န့ၣ်ပာ်ဒီးဖိသၣ်နီၤ. အဃိန့ၣ် ကမျၢၢ်ဒီး အအံၤဖီၣ်ဃာ် ကမျၢၢ်ထံဖိကီၢ်ဖိဒီး သုးဖိသုးမါထီၣ်န့ၣ် တၢ်လၢတၢ်ဒိးန့ၣ်ဘီၣ်လီၤ, တၢ်လၢ်ဒီးကပှၢ်န့ၢ်သု. အဃိန့ၣ် ယအဲၣ်ဒိးတဲ ကၠီၤကၤလံၤလါ, ကၠီၤဖျိးစိဝ့ဧါ, ကၠီၤအဲၣ်နၤ, ကၠီၤဖိတၢၢ်, ကၠီၤဖိလ့ဧါ, အဝဲကၠီၤဒုဧါ, တၢ်တကျးကျးန့ၣ် သ့ၣ်တဖၣ်န့ၣ်မ့ၢ်နီၤ, သုတီခိၣ်ရိၣ်မဲ သုဖိသုလံၤဒီး ကွၢ်မၤလၢအဂ့ၤကတၢၢ်တဖျၢၣ်, မၤယါန့ၣ်တဂ့ၤ. တၢ်လၢပှၤကညီန့ၣ် အီၣ်မ့ၤဝါထံဆှံ, သ့ၣ်ညါတၢ်ကိးဂၤဒဲးလီၤ. အဃိန့ၣ် ယအဲၣ်ဒိးတဲယၤန့ၣ် တၢ်မၤလၢသုမၤသ့ၣ်တဖၣ် သုဟးဆဲးလီၤဘိလၢကျဲပူၤလၢမတၤ, ပှၤတဲယၤလၢထးလံ, ယဖိယလံၤဒီး တဲယၤလၢထးလံ. သုသုးက့လွံၢ်ဒီတက့လွံၢ်န့ၣ် ပှၤကညီ 500 မးတပှဲၤဘၣ်. မ့ၢ်တဲသုလိၤလိၤန့ၣ် ဒီတသုးက့လွံၢ် 500 မးတပှဲၤဘၣ်န့ၣ်, သုမ့ၢ်ဆဲးပကိငိသးယါငီဒုး, သုကဘၣ်ကိးသုစ့ၢ်ကီးလၢ သုးက့နွံ မတၤခါဃ့ယၤဒီး, မ့ၢ်သုကိးစ့ၢ်ကီးလၢသုးက့ယဲၢ်ဒုး မ့ၢ်ကလဲၤပိာ်သုးက့ယၤ, ယဆိကမိၣ်ယဲၢ်လဲၤပြးလဲၣ်, သုးက့ယဲၢ်ဒုးလၢကခးက့ၤအပှၤကလုာ်ဒုး, ယဆိကမိၣ် မ့ၢ်အိၣ်နာ်က့ၤကအိၣ်ဖျိးကရီကၢ်သိး, အဝဲဒၣ် မီၤကၠါယူတဂၤန့ၣ် ပူၤဂၤပူၤဂၤလီၤ, ကသံၣ်ကသ့ၣ်ကစၢ် ကသီကသ့ၣ်ကစၢ်, အဝဲကၢ်သိးဒီး ပှၤဟးဂီၤဖိတဖၣ်န့ၣ် အိၣ်လၢအဂၤလီၤ. အဃိန့ၣ် ယအဲၣ်ဒိးတဲယၤလီၤ. မ့ၢ်သုးက့ဃုဒုးလဲၤလီၤ, ပှၤကညီ 60 70 န့ၣ်ဒုးဘၣ်ဒီးပာ်တီၢ်လီၤဝံၤ အသွၣ်ခိၣ်တဘျုးဂၤထီၣ်လံနီၤ. အအံၤကဒဲကဒဲန့ၣ် ကပၢၤလီၤသး ဒ်ဆါလဲၣ်သ့ၣ်ညါဘၣ်. သးဆ့တဂ့ၤ ယအဲၣ်ဒိးဟ့ၣ်ဂံၢ်ဘါသု ယပှၤသုးမုၢ်သံၣ်ဘိ KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ပတၢ်စုကဝဲၤပီးလီမ့ၢ်တလၢတပှဲၤဒံးဘၣ်ဆၣ်သနာ်က့န့ၣ် မၤကယီကယီ, လဲၤကယီကယီ, ကမျၢၢ်အိၣ်ဒီးပှၤ, ကစၢ်ယွၤအိၣ်ဒီးပှၤ, တၢ်ထံတၢ်တီအိၣ်ဒီးပှၤ, သးဆံးသးဂီၤတဂ့ၤ တဲသုလိၤလိၤလီၤ. လၢာ်ဝဲအံၤအီၣ်လၢာ်တန့ၢ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. သုတဘၣ်ပျံၤတၢ်နီတမံၤဘၣ်, သုတဘၣ်သးဟးဂီၤတဂ့ၤ, သးဆံးတဂ့ၤ. ပတၢ်စုကဝဲၤမ့ၢ်တုၤလၢဘၣ်ဂီၢ်ခဲကီးန့ၣ် အမၤပှၤတဘူၣ်လၢၤဘၣ်. ကဘၣ်က့ၤမၤသကိးတၢ်ဒီးပှၤဟီဒါဟီ မ့ၢ်တဟဲက့ၤမၤသကိးတၢ်ဘၣ်ဒီး ကဘၣ်လဲၤမၤသကိးတၢ်ဒီးမ့ၢ်အီၤလဲၣ်လီၤ. အိၣ်ကျဲခံဘိလီၤနီၤ. အဃိန့ၣ် တလိၣ်သုခးယံၤဘၣ်, ဒီတဒၢလိာ်သးဝံၤလီၤ. မၤဃုာ်တဂ့ၤ, ခးတဂ့ၤ. နာ်က့မ့ၢ်လူၤထီၣ်သုဒီးခိးလီၤ. ယွဲတဘိချ့န့ၣ် ခးတယံၤ. နာ်က့မ့ၢ်န့ၢ်ကျိဒုးဟ့ၣ်လီၤတဂ့ၤ. ဘၣ်ဟ့ၣ်ကဒါနီတဂၤဘၣ်. ရှဲရှဲလီၤဝဲန့ၣ် မ့မ့ၢ်လၢသုကဘၣ်လူၤခးန့ၣ် သ့ၣ်ဝဲလၢတလိၣ်လူၤခးဘၣ်. ပှၤကညီဖိကဒဲကဒဲလီၤ. တၢ်အံၤလီၤဆီက့ၤ တမိၣ်သးထံၣ်ဘၣ်. နာ်က့ပှၤဃုအ့ၣ်ဘၣ်, ပှၤမၤဒုၣ်ဒါတၢ်မၤပှၤဃုအ့ၣ်ဘၣ်ဒုး တၢ်ကတိၤတဖျၢၣ်အံၤန့ၣ် ယကတဲတဘျီကဒီး, ဖုဘိၣ်မၠး ဟဲထၢၣ်သၣ်မွ့က့ၤလီၤဆၢကတီၢ် ဖုဘိၣ်မၠးအိၣ်တီၢ်ဝဲပှၤကညီ 100 တဂၤလီၤ. သုးရ့ၣ် 101 ဖုဘိၣ်မၠးသူၣ်ထီၣ်ကဒါက့ၤတၢ်ပၢၢ်ဆၢ လၢလီၢ်ခံန့ၣ် ဂၢၢ်တုၤလၢမုၢ်မဆါတနံၤညါအံၤ, ဝဲပပှၤ အိၣ်လၢကထိဒီးကထိဝဲနီၤ. အဃိန့ၣ် ပကဘၣ်ပျံၤပှၤအလီၢ်တအိၣ်ဘၣ်. ဒီးပှၤမ့ၢ်လူၤခးဝဲဒီး ပကဘၣ်ဒီတဒၢလီၤပသး. နာ်က့ခးဝဲဒုးခးဝဲတဂ့ၤ. တဲသုရှဲရှဲလီၤ. ဒီတဒၢလီၤသး, သုကမံဆဲးလီၤတမ့ၢ်ပိၢ်ဘၣ်န့ၣ် သုမ့ၢ်ကမံန့ၣ်ဆဲးလီၤတမ့ၢ်ပိၢ်ဝးဝးန့ၣ်, သုကပိာ်ကပၤသုဃၢၤ, မံကွၢ်ဂီၤအ့စ့လီၤ. ပယီၤဟးလူၤဂၤလၢကယၤကယၤ, ပဘၣ်ပျံၤလီၢ်တအိၣ်ဒီးအံၤ, နပှၤသုးက့ဒီတဘ့ၣ်မး ပှၤနီၣ်ဂံၢ် 500 တပှဲၤဘၣ်အံၤ, တၢ်လီၢ်ဝဲန့ၣ် တမ့ၢ်လၢလူၤသု အနီၣ်ဂံၢ်ကအိၣ်လၢအကယၤကယၤတအိၣ်ဘၣ်. အဃိန့ၣ် သုကဘၣ်ပျံၤလီၢ်တအိၣ်ဘၣ်, ဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဒ်န့ၣ်လီၤ. သူၣ်ဆံးသးဂီၤလီၢ်တအိၣ်ဘၣ်. ထံဖိကီၢ်ဖိ အခဲအံၤနာ်က့ ထံဖိကီၢ်ဖိန့ၣ် ဃ့ထီၣ်တၢ်ဒီးယၤအိၣ်ဒီဒူၣ်လီၤ. လိၣ်ဘၣ်တၢ်စုကဝဲၤခီၣ်ကဝဲၤ, ပကဒုးဒၣ်ဝဲ တလိၣ်သုဒုးဘၣ်. ကမျၢၢ်ထံဖိကီၢ်ဖိန့ၣ် တနီၤန့ၣ်မၤသီၣ်လိာ်သးတုၤလၢန့ၣ်ညါနီၤ, တၢ်သးဆါန့ၣ် အဃိန့ၣ်ဒီး သုပှၤကလုာ်ဒီး သုကလဲၤမၤအၢမၤသီမၤနးမၤဖှီၣ် ဒီးတပၢဒီးတဘိ, ဘိပိၢ်ထီၣ်ဒီးတဘၣ် KTLA ဘၣ်, ဘၣ်ဝဲကမျၢၢ်န့ၣ် ဘၣ်ဝဲပှၤကျီၢ်ဖိပနၢ်ဖိန့ၣ်, သုကမၤဒ်လဲၣ် သုအီၣ်ကမျၢၢ်မ့ၤဒီး မ့ၢ်အီၤလဲၤဘူၣ်လီၤသုဖဲ 2015 အံၤဒ့လီၤဒီး မ့ၢ်အီၤလဲၤစးထီၣ်ဘူၣ်လီၤသုဒီး သုသးလီၤညီတရံးဆၣ် တဘၢဘၢန့ၣ် မ့ၢ်သုကမၤလီၤသုသးဒ်လဲၣ်နၤ. သုတၢ်အံၤသုသးလီၤညီကွဲၤထူဝ့ဖရၣ်ဘျီ ဒွးက့ၤတဘၣ်. အဃိန့ၣ် မၤကွၢ်, တဲဒ်တအဲၣ်ဒိးတဲတၢ်အါလၢၤဘၣ်ဘျီညါအံၤ မၤကွၢ်, လၢၢ်ဒုးအီၣ်လၢၢ်တန့ၢ်ဘၣ်. အဃိန့ၣ် လၢၢ်ဒုးသုမ့ၢ်တသ့ၣ်ညါလီၤသုသးဒုး အဝဲန့ၣ် တၢ်မ့ၢ်ကိၢ်န့ၢ်သုခဲကီးဒုး သုကဃ့ထီတၢ်ဃီနီၤ. တၢ်အုၣ်မ့ၢ်တအိၣ်လၢၤဘၣ် တၢ်မ့ၢ်ကိၢ်န့ၢ်သုဃီဒုး လၢၢ်ဒုးကဘၣ်ဃ့ထီသုခဲလၢာ်လီၤ. အတမူဘၣ်ဘၣ်. ကတဲသုအဝဲန့ၣ်အဘူးအတၢၢ်လီၤ. အဃိန့ၣ် တၢ်ထံတၢ်တီ ကိးသုလၢလၢၢ်ဒီး ကဘၣ်ကိးသုလၢလၢၢ်လီၤမးနီၤ. အဃိန့ၣ် ယအဲၣ်ဒိးတဲသုရှဲရှဲလီၤ. သုကဲထီၣ်လၢၢ် သုသးမ့ၢ်တဆးဘၣ်ဃီဒုး ခီဒုးတၢ်လၢလၢၢ်ဒုးအသးဆးတအိၣ်လၢၤဘၣ်. တၢ်နကဲထီၣ်လၢၢ်ဘျီနသးတဆးဘၣ်. နအီၣ်ဝဲတၢ်အုၣ်တၢ်အီဒီး ကလဲၤဝဲကန့ၣ်ဒီး ယံာ်ဘျီနကျဲ တၢ်အုၣ်မ့ၢ်တအိၣ်လၢၤဘၣ်လီၤ နကျဲကတၢၢ်လီၤမးနီၤ. အဃိန့ၣ် အခဲတၢ်အုၣ်ဒီး ကအိၣ်ဒံးအသးလၢသုဂီၢ် သုဂုာ်ကျဲးစၢးအီၣ်ဆိလၢလၢၢ် အီၣ်ကွၢ်, သုအီၣ်လၢၢ်ဒီး သုမ့မ့ၢ်ပှံၤန့ၣ်န့ၣ် လၢၢ်ဃီဒီးအီၣ်သ အဲၣ်ဒိးတဲသုန့ၣ် ဝဲဒုးထီဘိလီၤ ပတဲလီၤ, ခးဝါတဂ့ၤ ခးဝါတဂ့ၤ. အနီၢ်ကီၢ်န့ၣ် ပှၤလၢမၤသကိးတၢ်ဒီးဒုၣ်ဒီးဒါန့ၣ် အနီၢ်ကီၢ်န့ၣ်မ့ၢ်ပဒုၣ်ပဒါလီၤ. အဝဲန့ၣ် ဒုၣ်ဒါအပှၤဒီး မ့ၢ်ပဒုၣ်ပဒါလီၤ. ဝဲဒုးပတဲရှဲရှဲလီၤ ယန့ၣ်လီၤ. အဃိန့ၣ်ဒီး သုမ့ၢ်တမၤအီၣ်သကိးတၢ်ဒီး ဒုၣ်ဒါမီၢ်စိရိၤဘၣ်ဒီး ယဆိကမိၣ် သုပှၤကလုာ်သုက့ၤခးက့ၤဘျုးအိၣ်ဘၣ်လဲၣ်. သုခးသုသးတုၤလီၤဘၣ်လဲၣ်နီၤ. ကမျၢၢ်ထံဖိကီၢ်ဖိသ့ၣ်, ကၠီဝါခုၣ်, ကၠီကၠီကီၢ်သူလ့ၤ, တဲဒၣ်နကနၣ်မ့ၢ်ထံ, ဝါသံစဖ့သ့ၣ်တဖၣ်နီၤ, သုပှၤကလုာ်သုက့ၤမၤအၢက့ၤသုပှၤကလုာ်န့ၣ် အခီပညီတအိၣ်ဘၣ်. သုက့ၤကတိၤတရီတပါက့ၤတၢ် ပှၤမၤတၢ်တၢ်မ့ၢ်တၢ်တီသ့ၣ်တဖၣ်အခီပညီတအိၣ်ဘၣ်. အဃိန့ၣ် ယမၢ နကွဲးထူဝ့ Johnny မတၤ, ဘီကၠီၣ်ဟဲမတၤဖီၣ်ဖုကဒိ တရၢယဖီဝဲဧါ, ပှၤလၢလဲၤထံၣ်လိာ်သးန့ၣ်မ့ၢ်အီၤလဲၣ်န့ၣ် လၢတချုး ဖုဒိမတၤသ့ၣ်လဲၤထံၣ်လိာ်သးဒီး မ့ၢ်အီၤလဲၤတၢတဝီဒံးဘၣ်န့ၣ်, ပှၤလဲၤဆိကတၢၢ်န့ၣ်မတၤတဂၤလဲၣ်. ကွဲးထူဝ့, ပှၤလဲၤထံၣ်လိာ်သးန့ၣ်မ့ၢ်အီၤလဲၣ်. တၢ်ကစီၣ်ဟးထီၣ် တဟးထီၣ်ဘၣ်, တပာ်ဖျါဘၣ်, သုသ့ၣ်ညါန့ၣ် ဝဲပသ့ၣ်ညါ, ကွဲးထူဝ့ဒီးမတၤတဂၤလဲၣ် ယၤနၤအံၤနီၤ, ယတတဲနီတဘျီဘၣ်တၢ်ဝဲန့ၣ်. အဃိန့ၣ် သုနၢ်စိၤသံ ဟးတဲတယူၤထီၣ်ကရီတၢ်, ဆဲးရဲၣ်သိးဒီးနၢၤထံရူၢ်ကီၢ်သဲးသ့ဘၣ်လီၤတံၢ်လီၤဆဲး, သုတဲထီၣ်တၢ်န့ၣ် တၢ်သုတကျၢၤသံဘၣ်န့ၣ် တၢ်ပသ့ၣ်ညါတကဲလၢၤ. အိၣ်ကတိၤထီဒါတၢ်တခါလီၤသ့, ကတိၤဆံးအ့ဒၣ် ကတိၤထီဒါတၢ်, နကွၢ် ပှၤဝါခုၣ်တဂၤန့ၣ် လဲၤ interview ဝဲဒၣ် သရၣ်တဂၤန့ၣ် အသးဝံၣ်တၢ်တဂၤန့ၣ် ပသုးခိၣ်တဂၤန့ၣ် မ့မ့ၢ်ယၤယကတဲဆၢဝဲဆူလဲၣ် တၢ် ပှၤမၤအီၣ်တၢ်လၢပှၤကစၢ် စံးဘှါယံၤ ပှၤကမၤကွၢ်လၢပှၤကမၤ ပှၤတၢ်ခွဲးတၢ်ယာ်ဒီးပှၤကစၢ် အအံၤဟးမိၣ်သးဟးဃုတုၤပှၤတၢ်ကမၣ်လၢန့ၣ်လၢအံၤ တၢ်သုဟးဂီၤသံ တၢ်သုဟးဂီၤဒုး ခဲမုၢ်ကီးဒုး သုကတိၤဒီးတၢ်ဟးဂီၤကျဲလီၤ. အဃိန့ၣ် ယအဲၣ်ဒိးတဲယၤလီၤနီၤ. Okay, ဝံၤဒီးယအဲၣ်ဒိးတဲတၢ်တခါကဒီး, တၢ်တခါအံၤ တၢ်သီၣ်ထီၣ်သဲထီၣ် အိၣ်ဃူအိၣ်ဖိး အိၣ်ဃူအိၣ်ဖိး, ပှၤကိးသတြီတၢ်အံၤ အနံၣ်တဖၣ်အနံၣ် အလါတဖၣ်အလါလံ, အိၣ်ဃူအိၣ်ဖိး အိၣ်ဃူအိၣ်ဖိး, အဃူတဘျီဘျီဧါ ဃူတသ့ဘၣ်. ဘၣ်မနုၤလဲၣ် ပှၤတအဲၣ်တၢ်ဃူတၢ်ဖိးဘၣ်. နမ့ၢ်ပှၤက့ၤအိၣ်ဃူအိၣ်ဖိးဒီး နလဲၤမၤသကိးတၢ်ဒီးဒုၣ်ဒါဒီး မတဂၤလီၤ ကလဲၤအိၣ်ဃူအိၣ်ဖိးဒီးနၤ. အဃိန့ၣ် အိၣ်ဒီးတၢ်ဟးဂီၤခဲလၢာ်လီၤ. ယအဲၣ်ဒိးတဲယၤန့ၣ် တၢ်ဃူတၢ်ဖိးန့ၣ် နမ့ၢ်အဲၣ်ဒိးမၤထီၣ်တၢ်ဃူတၢ်ဖိးဒီး နပာ်ဖှိၣ်မၤသကိးက့ၤတၢ် တၢ်ထံၣ်တမံၤဃီတၢ် ဝဲကၠီဒုန့ၣ် ဒုၣ်ဒါဃီန့ၣ် ဘၣ်ယိၣ်ဝဲလၢပှၤကညီန့ၣ် ကဃူန့ၣ် အဃိန့ၣ် တီၢ်သဲၣ်ဖးဝဲအကလုာ်ကလုာ်န့ၣ် ပှၤမၤအီၣ်ကသံၣ်ကသ့ၣ်လၢာ်ဒီးကီၢ်ဆၣ်ခိၣ်သုသ့ၣ်ညါ ပှၤမၤအီၣ်ကသံၣ်ကသ့ၣ်လၢာ်ဒီးကီၢ်ဆၣ်ခိၣ်သုးရ့ၣ်ခိၣ် တၢ်ခွဲးတၢတၢ်ခွဲးမူသ့ၣ်တဖၣ်နီၤ. အဃိန့ၣ် ပှၤလုၢ်လီၤအီၣ်သးလၢတၢ်ဝဲန့ၣ်လီၤ. နတလုၢ်အီၣ်သးလၢတၢ်ဝဲန့ၣ်ဘၣ်န့ၣ် နသ့ၣ်တခိၣ်တအိၣ်လၢၤဘၣ်. နဘၣ်ဒွး နတၢ်နမနုၤနမံၤဘၣ်တအိၣ်လၢၤဘၣ်. နမ့ၢ်တလုၢ်လီၤနသးလၢတၢ်ဝဲန့ၣ်ဘၣ်န့ၣ် နကလဲၤလုၢ်အီၣ်နပှၤသုးဖိယၤလဲၣ်. လုၢ်အီၣ်တန့ၢ်ဘၣ်. ကွၢ်ကၠီသိးပဝဲအံၤ ပတမၤတၢ်တရၢန့ၣ်ဘၣ်ဘီ, အဃိန့ၣ် ဘၣ်လုၢ်အီၣ်သုးဖိသံၣ်ဖိန့ၣ်, လုၢ်အီၣ်သုးဖိသံၣ်ဖိန့ၣ်တဲတဂ့ၤ, ကီကီခဲခဲလီၤ. အဃိန့ၣ် ဘၣ်လဲၤယါလီၤ, ပလဲၤလၢကမျၢၢ်ဂံၢ်ဘါလီၤ. ဝဲပလဲၤလၢတၢ်ဆိၣ်ဂ့ၤကျဲအဃိန့ၣ် ပဖိပလံၤရၢသးဆူၣ်တဃီလီၤ. ဝဲပဖိပလံၤဒုး ကီၢ်သူလ့ၤသုးမုၢ်ဒိၣ်အံၤ ကဲဝဲဒၣ် အသးတဟီၣ်အိၣ်ဝဲကၠီသိး ဘံယဲနၤ သ့ၣ်တဖၣ်လီၤနီၤ. အဃိန့ၣ် ယအဲၣ်ဒိးတဲသု, အဃိန့ၣ် 100 န့ၣ် 100% န့ၣ် 90% န့ၣ် အိၣ်လၢ ကီၢ်သူလ့ၤသုးမုၢ်ဒိၣ်လီၤ. ပှၤကမျၢၢ်ထံဖိကီၢ်ဖိန့ၣ်, အဃိန့ၣ် တဘၣ်သးဆံးတဂ့ၤ. လၢထံချၢကီၢ်ချၢနာ်က့, ထံချၢကီၢ်ချၢ KOA တဒူၣ်ညါက့, ဟးတဲာ်ဖျဲးတၢ်ဒီဒူၣ်ဒီထၢ ဝဲပတခဲဘၣ်, ယဲယတခဲဘၣ်, တဲလိာ်သးလၢမိၣ်သးတဲာ်အီၤ, တဲလိာ်တဲာ်ကဲ, လၢာ်ကဒီးသရၣ်ဒိၣ်သမါထီ, မၤတၢ်ဝဲအံၤ, မၤဟီ, ဘၣ်နီတမံၤဘၣ်. Community တနီၤနီၤန့ၣ် အဲၣ်ဒိးတဲာ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အံၤ, ကီၢ်သူလ့ၤသုးမုၢ်ဒိၣ်, ပတဲသုလိၤလိၤလီၤ. ပှၤလၢအသးဟ့ကီၢ်သူလ့ၤသုးမုၢ်ဒိၣ်န့ၣ်, အဝဲန့ၣ်န့ၣ် မ့ၢ်ဝဲဒၣ်မ့ၢ်အီၤလဲၣ်အပှၤ, ထွံၣ်ပယီၤ, မီၢ်စိရိၤရၢအပှၤ, ပယီၤမီၢ်စိရိၤရၢအပှၤခဲလၢာ်လီၤ. အဃိန့ၣ် တၢ်လၢကီၢ်သူလ့ၤန့ၣ် လ့ၤတက့ၤလ့ၤတက့ၤ တမိၣ်သးနၢ်ဟူဝဲဘၣ်. တၢ်လၢမီၢ်စိရိၤအံၤန့ၣ်, အဃိန့ၣ် တဲာ်ဝဲတဆီ ဆီ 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 ဆီ, အဃိန့ၣ် ဘၣ်ဒီးပှၤခိၣ်ကျၣ်ရၢအံၤန့ၣ်, အဝဲ အခိၣ်သၣ်ဃံတိၤကွ့ၢ်ကွ့ၢ်လီၤ. တဆီဝံၤတဆီ, တဆီဝံၤတဆီ, ပၢၢ်လၢဖုကစၢၢ်ကၠိၤဒံး, နမ့ၢ်အီၤလဲၣ်နပယီၤမီၢ်စိရိၤရၢအံၤ, ခိၣ်သၣ်ဃံကျးဒံးဧါ, ယဆိကမိၣ်ဒုးနညီဂၤက့ၤဘၣ်နီၤ. နာ်က့ပအိးထီၣ်ကီၢ်သူလ့ၤ သုးမုၢ်ဒိၣ်သီသီတထံၣ်ဒုး ခိၣ်ဘိကပျံၤအီၤက့ၤ. အဃိန့ၣ် ခဲအံၤန့ၣ် ပကလဲၤတၢ်လိၤလိၤလီၤ. ဝဲဒုးပကလဲၤလိၤလိၤလၢ ကီၢ်ခိၣ်စီၤဘးအူကၠံဒါလီၤကျဲသနူလီၤ. ယၤပျံၤပျံၤလီၤ. ယမ့ၢ်တဘၣ်ဘၣ်ထုးထီၣ်ကွံာ်ယၤလၢတၢ်ကရၢကရိပူၤ, ပှၤမ့ၢ်တဘၣ်ဘၣ်ဒုးဖျိးက့ၤလီၤ. လီၤဆီဝဲ, အါနၢ်လိာ်သးဘျုးဒိၣ်ဘၣ်. ဟဲနုာ်လီၤတၢ်ပၢၢ်ဆၢ ဟဲနုာ်လီၤတၢ်ပၢၢ်ဆၢအံၤ နာ်က့ဝဲ ပ KTLA ဒုး ပနုာ်လီၤတၢ်ပၢၢ်ဆၢ ပနုာ်လီၤလၢကျိၣ်တကံနၤဧၢ, ပပှ့ၤန့ၢ်တၢ်ပၢၢ်ဆၢဝဲအံၤ, ပဘၣ်ပှ့ၤန့ၢ်ဒီး တဲလိၤလိၤလီၤ. တမ့ၢ်လၢပဟဲနုာ်လီၤကၢ်သိးဒီး KNU KNLA ဒီးဟဲစုယၢ်ခီ ဟဲလၤကူတံၢ်က့ဖိတက့ၢ် လၢလီၢ်ခံကတၢၢ်ကဲထီၣ်က့ၤလၢ သ့ၣ်ခိၣ်တထံ ပှ့ၤဒီးကသ့ၣ် ပှ့ၤဒီးကဆီ ပှ့ၤန့ၢ်ဒီးဖိမါဘၣ်ဝါဘၣ်ဖီ တ့ထီၣ်ဟံၣ်လၢယိၤကီၢ်ပူၤ သွံကီၢ်ပူၤ ဝဲပ KTLA ပဟးထီၣ်ခဲအံၤပပှ့ၤန့ၢ် တဂၤဂၤဂုာ်ပဂုာ်ကျဲးစၢး လၢပတၢ်ကူၣ်လၢာ်လီၤ ကါကိးလီၤ. ပှဲၤယသ့ၣ်ညါအံၤန့ၣ် နဂုာ်ယဂုာ်လီၤ. တမ့ၢ်လၢယပတြၢၤ ယပှၤ သုးခိၣ်သုးနၢ်သုးမုၢ်သံၣ်ဘိထံဖိကီၢ်ဖိဘၣ်. တၢ်ပၢၢ်ဆၢဝဲန့ၣ် ပပှ့ၤန့ၢ် အဃိန့ၣ် ယအဲၣ်ဒိးတဲဒ်အံၤလီၤ. အဃိန့ၣ် ပှၤလၢအကိးသတြီအဲၣ်ဒိးတၢ်ဃူတၢ်ဖိး အဲၣ်ဒိးတၢ်ဃူတၢ်ဖိးဒီးန့ၣ် သုကျဲၤဃူန့ၢ်ဧါ, သုမၤဃူန့ၢ်ဧါ. ယကဟ့ၣ်သုအဒိဘိၣ်ဘိၣ်တခါ သရၣ်လွဲဖီလၢအအိၣ်မူဒံးခါ ဂုာ်ကျဲးစၢးဝဲဒၣ် ဒ်သိးဒီး DKBA န့ၣ် ကဖှိၣ် ဒ်သိးဒီး KNLA ကဖှိၣ် ဒ်သိး ဝဲကၠီဒုကဖှိၣ်နီၤ ဂုာ်ကျဲးစၢးဝဲ အတၢ်ဖှိၣ်ဧါ ဂုာ်ကျဲးစၢးဝဲဒ်သိးကဘၣ်ဂီၢ် အခဲအံၤ ဖုစပရ့ ဂုာ်ကျဲးစၢးဝဲ ကျဲၤဝဲ သုးခိၣ်ဘီကၠီၣ်ဟဲဒီးသုးခိၣ်နဒါန့ၣ် ဒ်သိးကဘၣ်ဂီၢ်, သုးခိၣ်ဘီကၠီၣ်ဟဲတုၤလီၤတၢ်ရဲၣ်တၢ်ကျဲၤဘျီဘျီ နဲဘၢယၤဒီးအဝဲန့ၣ်, အဃိန့ၣ် ဖုစပရ့နာ်က့ ယတဲအီၤ နမၤတန့ၢ်ဘၣ်. အါန့ၢ်ဝဲသၢတဲယၤ ကါအံၤကါဘၣ်, တၢ်မနုၤကဲထီၣ်လီၤ. ယတၢ်ဒုးကဲထီၣ်လၢသုးက့လွံၢ်ခးသံလီၤသးကယၢ်ယၤအံၤ ခးပ KTLA, လူၤခးပ KTLA တဘၣ်, အဝဲကဲလၢကမျၢၢ်ဃီ, ဖီၣ်လၢကမျၢၢ် ဖီၣ်လၢ KTLA ဖိမါ, ခဲအံၤမးတပျၢ်ဝဲဒံးဘၣ်, ကမျၢၢ်ထံဖိကီၢ်ဖိ အဃိန့ၣ် သုးခိၣ်တဂၤတဲလီၤတၢ်ကစီၣ်စ့ၢ်ကီးဝဲပျးလီၤ. အဃိန့ၣ် နပှၤတကျါအံၤ အဃိန့ၣ် နကၠီအဲၣ်နၤ တထုးထီၣ်ကွဲၤကလုၢ်မး, ဝံၤနကၠီဝါခုၣ်အရ့ယိၤခရဲတနၢ်သီၣ်ထီၣ်လဲၣ်လၢ သုးက့လွံၢ်တၢ်ဂ့ၢ်တၢ်ကျိၤ, နါကၠိသံ ယမ့ၢ်တဲဒၣ်ယသးကိးအူထံၣ်ဃီလီၤအဃိန့ၣ် ယအိၣ်ယကနၣ်ဒၣ်အံၤ ပဝဲဒၣ်ပလဲၤခီဖျိ 94 97 ပတၢ်ခီဖျိအ့စ့လီၤ. ယအဲၣ်ဒိးတဲသု လၢ74 တံၤဆ့ၣ်ကၠိၤန့ၣ် ပခီဖျိအ့စ့လီၤ. တုၤလၢကၠိၤခဲအံၤ တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယဖိယလံၤ သုမ့ၢ်အဲၣ်တၢ်တီတၢ်လိၤ သုမ့ၢ်ဖှီၣ်နာ်က့န့ၣ် သုတနာ်ဘၣ်ဘၣ်. ယကတဲသုလိၤလိၤလီၤ. ဖုကစၢၢ်အံၤ ဖှီၣ်နာ်က့တနာ်ဘၣ်. တလီၤကီကၢလိာ်တၢ်နီတမံၤလၢၤဘၣ် ထံၣ်ညါအံၤ အိၣ်ဟံၣ်တဖျၢၣ်ဒီး စံာ်တလီၤလီၤ. ဒီးသဲးကျိးတက့ၢ်ဆါဝဲကျါလီၤ. အံၤပူၤ အဃိန့ၣ် ကကူၣ်န့ၢ်က့ၤလၢကီၢ်ချၢ ကူၣ်တန့ၢ်ထီၣ်လၢၤက့ၤဒီး တူၢ်ငါတကဲလၢၤဘၣ်ဘျီ တၢ်ကူၣ်လၢာ် အဃိန့ၣ် တၢ်ဂ့ၢ်ကီတအိၣ်ဘၣ်. ကီၢ်ခိၣ်စီၤဘၣ်အူကၠံဝဲ လီၤကီက့ၤထံကီၢ် အပၢ်စံၣ်အံၤကးဒီတကထိန့ၣ်ဝဲ အပှၤဖိလဲၤတမျၢ်တၢ် နာ်က့ခိၣ်နူာ်ညၣ်မးပှၤကျါန့ၣ် မ့ၢ် ပာ်လီၤသးလၢ 500 လိၤလိၤ 100 လိၤလိၤ, အဃိန့ၣ် တၢ်တပှဲၤထီၣ်တၢ်ပူၤက့ဘၣ်. လီၤတဲာ်သး ငါပီးမှလူများပီးရမယ်, တၢ်သူၣ်ထီၣ်ဆီလီၤသးအိၣ်ဒ်န့ၣ်အဃိန့ၣ် တၢ်ကဲထီၣ်သး ကဲထီၣ်လိၣ်ထီၣ်တသ့ဘၣ်မး ယအဲၣ်ဒိးတဲ, ယအဲၣ်ဒိးပာ်ဒ့ၣ်ပာ်ကမၣ်ကန့ၣ်ခဲလၢာ်လီၤ. အခဲအံၤနာ်က့ကန့ၣ်ယလီၤ, ငါပီးရင် လူများပီးရမယ်, နမ့ၢ်သူၣ်ထီၣ်နတၢ်အိၣ်မူယါန့ၣ်န့ၣ် ထံကီၢ်န့ၣ် ကၠီၤကၠိတနၤ အနံၣ် 70 ဒံး, အဝဲန့ၣ်ယအဲၣ်ဒိးတဲသု အဃိန့ၣ် ပှၤသးပှၢ်တဲဝဲ ဝၣ်အါဘိန့ၣ် ဝၣ်ဂၤထံ, ပှၤအါဂၤန့ၣ် ပှၤဝံၤတၢ်မံၤ, ခိၣ်အါဖျၢၣ်န့ၣ် ခိၣ်ဝံၤတၢ်နီၤ, အဃိန့ၣ် ပဘၣ်ထီၣ်ဖိလီၤခိၣ်, အဃိန့ၣ် ပှၤသးပှၢ်တၢ်တဲကိၤတဲဒိဝဲန့ၣ် တၢ်တဲကိၤတဲဒိန့ၣ် ပဘၣ်ထီၣ်ဖိလီၤပခိၣ်, တမ့ၢ်ပဘၣ်မၤဝံၤဒၣ်ထဲတဂၤတဂၤဒီး ပဘၣ်ထုးပြါသးတပိၢ်တလိၣ်ပဒဲတဒုတမ့ၢ်ဘၣ်, ဘၣ်ထီၣ်ဖိလီၤခိၣ်, သနာ်က့န့ၣ် အဝဲပတၢ်အံၤန့ၣ် ပဘၣ် တၢ်စံၣ်ညီၣ်တမ့ၢ်ဘၣ်, မုၢ်တနံၤန့ၣ် ကစၢ်ယွၤန့ၣ် ကလီၣ်ဖျါထီၣ်အစိကမီၤ လၢတၢ်မ့ၢ်တၢ်တီန့ၣ်, ကညီမိၢ်ဖိကဒိၣ်စိဒိၣ်စိလၢယွၤအဒိၣ်အဃိလီၤ. တဒိၣ်စိလၢပှၤကညီအဃိဘၣ်. အဃိန့ၣ် တဟ့ၣ်ပှၤကညီနီၣ်ဂံၢ်အါအါဘၣ်. သုဘၣ်သ့ၣ်ညါအဝဲန့ၣ် ပှၤလၢကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် တမ့ၢ်ပှၤအါဘၣ်, ပှၤစှၤဒံစှၤဂၤလီၤ. တမ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့ဘၣ်. အဝဲန့ၣ် ပှၤသးပှၢ်တၢ်တဲကိၤဒီးန့ၣ် အတပူၤဘၣ်. တၢ်ဂ့ၢ်ဖိညီညီဖိခံထံၣ်သၢထံၣ်န့ၣ်မး ပှၤမၤတန့ၢ်ဘၣ်. ကယံာ်အီၤ ပမၤလဲၤ စါမျက်စိပြဲနလၤဝဲမး, အကွဲးမ့ၢ်ဘၣ်န့ၣ် နကီၢ်န့ၢ် direct သၢ တကူၣ်ဖဲနမၤလၢပှဲၤထီၣ်က့ၤ ပမၤတီၤယိၤဆှီၣ်ကယံာ်မ့ၢ်ယံာ်သီၣ်ဒီး နသုးလီၤသးလၢပီၣ်လဲၣ်နံၤဒီး ဆီလီၤသးလၢပီၣ်လဲၣ်ကၢၢ်ခိၣ်ဝးဝး စးထီၣ်လၢဝ့ၢ်တကူၣ်န့ၣ် အက့ၤလီၤဒီးစီၤမီၣ်လမံ က့ၤလီၤလၢသးပူၤစ့ က့ၤလီၤလၢ စဲးစဲး က့ၤလီၤလၢကဲကမံၤက့ၤဆူ အဝဲ ဒီးဘၣ်တၢ်စ့ထးနၢ်ကၠိက့ၤဆူပီၣ်လဲၣ်နီၤထီန့ၣ် နဆီလီၤနသးကတၢၢ်ကတၢၢ်ဒ် ကညီဖိအီၣ်ပီၣ်လဲၣ်ထံဧါန့ၣ်န့ၣ် အအံၤတဒၣ် မၤထီၣ်တဂၤဂၤဒီးတၢ်တကကွၢ်တၢ်အံၤတၢ် တလိၤတဆှီဘၣ်ယၤဒိၣ်ဒိၣ်ဘၣ်. ဒီးနာ်က့ဒီးတၢ်ယဲ သ့ဒၣ်ယတဲက့ၤလီၤ, အဃိန့ၣ်ယသး ဟ့လီၤယသးက့ၤ ပှၤဝဲပှၤစိာ်ထီၣ်လံာ်စိာ်ထီၣ်လဲၢ်ဒီး ပှၤက့ၤဘၣ်ပြးပြးပြး, အံၤဒီးစိာ်ထီၣ်လံာ်စိာ်ထီၣ်လဲၢ်ဒီး စိာ်ထီၣ်လံာ်စိာ်ထီၣ်လဲၢ်လၢ 2020 န့ၣ် တုၤလၢခဲအံၤ တၢ် 3 နံၣ် တၢ်တလီၤတၢ်တလၤတၢ်နီတမံၤဘၣ်အံၤ, ယလၢခီၣ်မ့ၢ်တုၤဒီးကက့ၤဘၣ်ဒံးဒီး တၢ်ယဲယသးတဂ့ၤဒၣ်ယၤဘၣ်, အဃိန့ၣ်တဲက့ၤလၢအဂ့ၢ်န့ၣ်ဘၣ်တမုာ်လၢၤက့ၤဘၣ်, တၢ်အံၤအိၣ်န့ၣ် ဒီးယကွၢ်ကွၢ်တၢ်အံၤဒီး ယသးအံၤန့ၢ်က့ၤနၤ, တၢ်ဝဲထံၣ်တၢ်တဘၣ်တၢ်တပူၤလၢသီၣ်ထီၣ်လၢ social media တကပၤန့ၣ်, ဟီဒီးမ့ၢ်အတလိၤ, ဟူးထီၣ်လၢတၢ်မဲာ်ညါလၢန့ၣ်တရၢဒီးမ့ၢ်အတလိၤ, ဃုမၤသးယဲယသုးက့ဒုး တမၤအါထီၣ်န့ၢ်ယတၢ်ဆိကမိၣ်ဆိကမးက့ဘၣ်, အါထီၣ်ယတၢ်ဆိကမိၣ်ဆိကမးလၢယကျိတအိၣ်ဝၣ်တအိၣ်, ယသုးဖိ တၢ်ကယၢကယဲတအိၣ်, တယၢၤ တၢ်ပီးတၢ်လီတအိၣ်ဆိလ့ၣ်ဘၣ်တခါလီၤ. တၢ်ပီးတၢ်လီမ့ၢ်အိၣ်ဆိလ့ၣ်န့ၣ် တကနၣ်သ့ၣ်ပိၢ်ဝၣ်ပိၢ်နီတမံၤဘၣ်. တၢ်မၤအိၣ်ယမၤဖုးဖုးလီၤယဲ, ဒီးယပှၤကလုာ်အီၤဒီးယတထီဒါယဲဘၣ်. ယၤန့ၣ်ယဒုၣ်ယဒါအိၣ် မီၢ်စိရိၤတဖုလီၤ. မီၢ်စိရိၤတဖုအံၤ နမၤကျိၤမ့ၢ်ဘၣ်န့ၣ် န့ၢ်ကီၢ်ချ့တဒံးလီၤ. အအံၤတမ့ၢ်ဒီးလဲၤဖီၣ်ဟုဖီၣ်လၢာ်လိာ်သး, ပယီၤမၢလၢာ် ပယီၤတချုးမၢလီၤန့ၣ် မိၣ်သးလဲၤစံၣ်လံ. ဒ်သိးနီၢ်မုၣ်နၤ ကၠီၤစတံမတၤဒၣ်န့ၣ်, တၢ်မၤပတအဲၣ်ဒိးတဲအီၤဂ့ၢ်ဘၣ်ကူၣ်သ့ၣ်, ကၠီၤထီၣ်လ့မတၤဒၣ်, တၢ်တလီၤဆီလိာ်သး ပှၤဒိၣ်အံၤ, ကဲဝဲပယီၤပှၤခဲလၢာ်လီၤ. အဃိန့ၣ်သုကမၤဒ်လဲၣ်, ကမျၢၢ်ထံဖိကီၢ်ဖိသ့ၣ် KNU တရၢအံၤနာ်က့, လၢအခးပယီၤရၢန့ၣ် ခးပယီၤရၢန့ၣ်, အနီၢ်ကီၢ်ပှၤခးက့ၤအီၤန့ၣ် ယမ့ၢ်တဲသုလၢတၢ်ကတိၤလၢတၢ်စုနၢသၢဘိထီၣ်န့ၣ် အဝဲသ့ၣ် control တၢ်စုနၢသၢဘိထီၣ်န့ၣ် ထိကဝဲ မ့ၢ်တမၤဝဲဒ်န့ၣ် တၢ်စုနၢသၢဘိမ့ၢ်ထူတလဲၤန့ၣ် န KNU အပှၤတအိၣ်နီတဂၤဘၣ်. အိၣ်ဝဲဒၣ်က့ၤထဲအခိၣ်နၢ်ခိၣ်နၢ်န့ၣ် ထွံၣ်သံလၢအဒိၣ်ကတၢၢ်တဒုန့ၣ် အဃိဝဲန့ၣ်သ့ၣ်ညါဝဲအဃိန့ၣ် အဝဲမၤဝဲငွေမသေဒိၣ်မကၠိယါန့ၣ်လီၤ. အဃိန့ၣ် ပှၤကူပှၤကညီဖိသ့ၣ်ကနၣ်အီၤ ပသ့ၣ်ညါတကဲလၢာ်ဒီး ကၠါဖုစံၣ်ကၠီရၢန့ၣ် သ့ၣ်ညါဝဲ န KNU ဒီးတၢ်အိၣ်သးတကဲလၢၤဘၣ်. အဃိန့ၣ် ပဝဲသုးခိၣ်သုးနၢ်ရၢတဲဝဲဒီး ပှၤရၢတမ့ၢ်ပှၤကမၤန့ၢ်ထံမၤန့ၢ်ကီၢ်ဘၣ်. ပသ့ၣ်ညါလီၤန့ၣ် တဲပှၤဒီး အဃိန့ၣ် ပှၤတမုာ်ဘၣ်ဟဲမၤသကိးတၢ်နၤသ့ၣ်ညါနတၢ်အိၣ်သးဒံး, သုဝဲသုအိၣ်ပှၤထူလံၤဖိလၢအတကျၢၤသံ, အဃိန့ၣ် ပယီၤမၤဝဲစးမတၣ်, စးနဖး, စးမတၣ်အစ့စးရံဒၣ်ပျဲၢ်န့ၣ် အခဲအံၤ မၤဘၣ်ဝဲလဲၣ်, ဆါအီၣ်ကသံၣ်ကသ့ၣ် သုးခိၣ်သုးနၢ်ရၢဆါအီၣ်ကသံၣ်ကသ့ၣ်ကိးဂၤဒဲး, ဃၣ်ဃၣ်, သၢပူန့ၣ်ခံပူဝဲ ဆါအီၣ်ကသံၣ်ကသ့ၣ်, အဝဲန့ၣ်တဲသုဘူၣ်တၢ်ဂီၤ, တပူန့ၣ်အိၣ်တီအိၣ်လိၤ, အိၣ်တီအိၣ်လိၤနာ်က့သုအတဲပှၤဘူးဧါတဘူၣ်ဘၣ်, အဃိန့ၣ်သုဘၣ်သ့ၣ်ညါ, အဝဲန့ၣ် အအံၤတဲလံယဲ, တၢ်တဲဝဲယတဲဖးယံာ်လံ, ခးပှၤတဂ့ၤ, နၢ်ပၢၢ်လိာ်သးမၤသကိးတၢ်, သုးခိၣ်အဲၣ်ခွံန့ၣ် ဒ်သိးအတၢ်တဘၣ်သးဝဲဘၣ်န့ၣ်ဒီး သုးခိၣ်အဲၣ်ခွံဒီးတၢ်မၤဝဲတဲာ်တဲာ် တၢ်တဘၣ်ဝဲသး, ပှၤမၤသကိးတၢ်ဒီးပယီၤမၤဝဲတကဲဘၣ်, တလိၣ်ဘၣ်ဝဲဘၣ် အဃိန့ၣ်မၤဝဲတဲာ်တဲာ်, အဃိန့ၣ်ဒီး သုဝဲသ့ၣ်ဒီးသုမၤအီၣ်တၢ်ဒီးပယီၤဒီး သုဒုးဒုၣ်ဒါဒီး သုလဲၤဟ့ၣ်ဂံၢ်ဟ့ၣ်ဘါကလဲၤဒုၣ်ဒါ သုလဲၤမၤအီၣ်သကိးဆၣ်ဒီးဒုၣ်ဒါ သုအိၣ်တပူၤဃီအီၣ်တပူၤဃီ, အဃိန့ၣ် ပှၤထံဖိကီၢ်ဖိကမျၢၢ်သ့ၣ် အခဲအံၤန့ၣ်ဒီး ပှၤတကျါတဲဝဲဒၣ်လၢ NCA တအိၣ်လၢၤဘၣ်နာ်က့, အဝဲကၠီဒုန့ၣ် ယကတဲသု မဲၣ်တမံၣ်ခံ ဆက်ဆံရေးရုံး တဟးဂီၤဘၣ်, ဒဝဲၢ် ဆက်ဆံရေးရုံး တဟးဂီၤဘၣ်, သ့ၣ်ညါအီၤ, အဃိန့ၣ် သုဘၣ်သ့ၣ်ညါ အဝဲသ့ၣ်လဲၤတ့ထီၣ်ဝဲဒၣ်အရူကးလၢဒဝဲၢ်ဝ့ၢ်ပူၤန့ၣ်, ရူတဖျၢၣ်န့ၣ် တပြံဘၣ်သၢကထၢ, မၤမနုၤလီၤန့ၣ်, အဃိန့ၣ် information ရၢန့ၣ်အိၣ်ခဲလၢာ်လီၤ. ဝံၤဒီးဃိၣ်သၢဖျၢၣ် ဆက်ဆံရေးရုံး န့ၣ် တဟးဂီၤဘၣ်, ရၤမတံ ဆက်ဆံရေးရုံး တဟးဂီၤဘၣ်, သုဘၣ်သ့ၣ်ညါ, လၢၢ်ဒိၣ် ဆက်ဆံရေးရုံး တဟးဂီၤဘၣ်, ဖးအါ ဆက်ဆံရေးရုံး တဟးဂီၤဘၣ်, အဃိန့ၣ် တၢ်သးပှၢ်သၢဂၤလဲၤကွဲကွဲနီၤလိာ်သးဒီးမ့ၢ်အီၤလဲၤ နမၢဖီၣ်ဖီၣ်ဝဲဘၣ်, ကၢ်သိးယတဲသုမုၢ်ကၢၤန့ၣ်လီၤ. အဃိန့ၣ် ယတဲတဘျုးဘျီလံတၢ်ဝဲန့ၣ်, အဃိန့ၣ်ဒီးသီၣ်တမှံကီၤလဲၤလဲၤလီၤ. နာ်က့န့ၣ်မၤတဘၣ်ယၤ တၢ်သီၣ်တမှံကျိာ်ဒီး ဟဲဒိၣ်ထီၣ်လၢဒုက္ခသည်လီၤဒီး တနီၤနီၤအဃိန့ၣ် မၤတဘၣ်ယၤဘၣ်. ပှၤနံၣ် 30 ဘျဲၣ် 40 ဒီး တၢ်ဟဲဒိၣ်ထီၣ်ဖဲဒုက္ခသည်ခဲလၢာ်လီၤဒီး အဃိန့ၣ် တၢ်ထံၣ်ကအိၣ်ဝဲဖဲဒုက္ခသည်ပတီၢ်ဒီး တဲတမှံကီၤယၤန့ၣ် တၢ်လီၤမးနီၤ. အဃိန့ၣ်တဲတကိးတၢ်သုပှဲၤလီၤ. တဲရှဲပၠးက့ၤ ကမျၢၢ်ထံဖိကီၢ်ဖိဆးလီၤပၠးက့ၤမး, လၢပှၤသုးဖိသံခံဂၤန့ၣ်, အဝဲန့ၣ် ပှၤမၢလဲၤခး, ပှၤမၢလဲၤခး KTLA တလဲၤဘၣ်, လဲၤတမုာ်ဘၣ်တခး, အဃိန့ၣ် သုးခိၣ်ဖိတဂၤန့ၣ် ပှၤခးသံအီၤယွၤန့ၣ်, အဝဲသုးရ့ၣ် 12 လီၤနီၤ, သုးရ့ၣ် 12 ခးသံသ့ၣ်ဝဲ နီၢ်ကီၢ်န့ၣ် ယသုးရ့ၣ်ခိၣ်ဆှၢညါ တၢ်ကစီၣ်ဖးယံာ်လံ ယတဲဃုာ်ဘၣ်အီၤ, ယခိးကနၣ်ယဆိကမိၣ်မ့ၢ် Radio Karen, Radio Kron, Radio ဃဲသဲမုၣ်ဃဲသဲခွါကျါမ့ၢ်ကတဲလီၤဝဲက့ၤဧါ, KRC ဧါ ကီၢ်သူလ့ၤ မတၤဒ်လဲၣ်တရၢန့ၣ် တထံၣ်ပာ်ဖျါတၢ်နီတမံၤဘၣ်. ဒီးကၠီအဲၣ်နၤနာ်က့ အကွဲးကလုၢ်တထုးထီၣ်ဝဲယဲၢ်, တၢ်နါစိၤသံလဲလဲလီၤ. ပှၤကညီဖိဒီးသုမၤလီၤသးဟ့ လီၤသုသးတဘၢဝဲန့ၣ်ဘျီ, ပသူၣ်မ့ၢ်တစူၤ ပသးမ့ၢ်တစူၤ ပသးမ့ၢ်တထီဘၣ်ဒုး ကျိးဝဲဆူလီၤတၢ်ဝဲန့ၣ်, လၢခိၣ်ဖၢၣ်ဘီတစိၤလံဒီး ပဘၣ်ဝံသးစူၤတၢ်အံၤ, ခိၣ်ဖၢၣ်ဘီတစိၤန့ၣ် ပာ်ဖှိၣ်ထီၣ်လိာ်သးဒီးပယီၤန့ၣ် ပှၢ်လူၤနၤညါ န့ၣ် နဘၣ်အိၣ်ဝဲဒၣ်နီၣ်ဂံၢ်စှၤဒီး နဘၣ်အိၣ်ဝဲလၢမံၤခိၣ်သိလးန့ၣ် တဘျီတခီၣ်, ဘျီတခီၣ်ဆိကမိၣ်မးတအိၣ်ဘၣ်, အံသၣ်မးတအိၣ်ဘၣ်, အပတီၢ်တုၤလၢၤဘၣ်န့ၣ်, အဃိန့ၣ်ဆိကမိၣ်ဂ့ၤတဘူၣ်ဘၣ်. အအံၤဒီး မ့ၢ်က့ၤပီလိာ်သးဒီးပယီၤတဒူၣ်ဒူၣ်ဒီးမၤတၢ်ကါန့ၣ်, ယပသးမ့ၢ်ထီၣ်တၢ်ဒီးတကျိးက့ဘၣ်. သုဖီၣ်ပပှၤဖိမါဒီး ယပကမၢပှၤဖီၣ်ဂ့ၤသုဖိသုမါ, ပှၤဒိသံဝဲသုတၢ်ဒီး မ့ၢ်သုသးကမၤသးဒ်လဲၣ်. တၢ်အံၤ တၢ်တကျိးဘၣ်အံၤ, တၢ်အံၤ ပဝဲဒၣ်ပှၤဟီၣ်ခိၣ်ဖိအံၤ ပတအ့ၣ်ထီၣ်လၢၢ်နီတဂၤဘၣ်, ပဘ့ၣ်တကျၢၤကၢ်သိးထးနီတဂၤဘၣ်. အဃိန့ၣ် ပတဘၣ်လီၤသီကၢ်ပသးကန့ၣ်က့ဘၣ်မး ယအဲၣ်ဒိးတဲ. အဃိန့ၣ် မၤလၢအဂ့ၤကတၢၢ်တဖျၢၣ် ယဲဒုးယဖိယလံၤဒုး ယတမၢခးသုဘၣ်နာ်က့, သုတဘၣ်မၢ, သုတဘၣ်ခးယဖိယလံၤယဲဘၣ်. သုမ့ၢ်ခးယဖိယလံၤဒုး ဖုကစၢၢ်ဒုးတကျိးဘၣ်အီၤ. မၤလၢ ဘၣ်တပျးကၢ်တပျးလီၤ. နၤဝံၤယၤ ယၤဝံၤနၤက့လီၤ. အအံၤဒီး နကွၢ်သုးခိၣ်တ့တ့တဂၤန့ၣ် ယမၢပျၢ်က့ၤ ကၠီပှၢ်န့ၣ် ဖီၣ်ယသုးခိၣ်တ့တ့န့ၣ် ပှၤတဲယၤမၤဒၢၣ်မၤလီၤဝဲ တဲက့ၤတၢ်မးတကဲလၢၤဘၣ်. ဒီးသုးခိၣ်တဂၤန့ၣ် နာ်က့အနၢ်တီၢ်ယံၤဒီး ကတိၤတၢ်ဝဲယါန့ၣ်ထံၣ် နၢ်တီၢ်ဒုးနတိၤဝဲဒီး ပှၤန့ၢ်ဘၣ်တၢ်ဖိတၢ်လံၤဒီဒူၣ်ဖဲဝဲန့ၣ် ကၠီပှၢ်ဖီၣ်ထီၣ်က့ၤသုးရ့ၣ် 10, အသုးရ့ၣ်ခိၣ်သုမၤမုၢ်ကျိၤဝဲၤကွာ်ဒုး, သုမုၢ်ကျိၤဝဲၤကွာ်ဒီတဒၢသုမ့ၢ်န့ၢ်ဒုးဂ့ၤမး, ယအဲၣ်ဒိးတဲ, တၢ်လၢမ့ၣ်အူနဆိၣ်ထီကဲလီၤ. တၢ်လၢမ့ၣ်အူဒုး ကဲပာ်စၢၤတနီၤလံ နဆိၣ်ထီဘျီဝဲကဲလီၤ. အဲၣ်ဒိးတဲနၤဒ်န့ၣ်လီၤ. နပူထီၣ်နာ်က့အဆီၣ်လွဲ ဒီပုၢ် ပဝဲပတခဲသုဘၣ်, တဲလိၤလိၤလီၤ. ပဝဲရဲၣ်လၢညါပပူဘၣ်ဆီၣ်လွဲယံၤ, တုၤလၢတၢ်ပ့ၢ်ထီၣ် ပခီၣ်ဒူၣ်သၣ်ဖျိဘျီ လၢခံပတနာ်အီၤဆီၣ်လွဲဒိၣ်ဒိၣ်ဘၣ်. အဃိန့ၣ် ပှၤမၤဆီၣ်လွဲနာ်က့ ပတနာ်အီၤဒိၣ်ဒိၣ်ဘၣ်ဝဲ ပတဲလိၤလီၤ. OK နီၤ, ကၢ်လီၤ. ပှၤလၢနုာ်လီၤကနၣ်တၢ်သ့ၣ်တဖၣ်, မ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဘၣ်သုလီၤ. တၢ်ဘျုး, အိၣ်ဆူၣ်အိၣ်ချ့ကိးဂၤဒဲး.